လၢအဂ့ၤ ဒီပုၢ်ဒီဝဲၢ် တမူတကိးပှၤကွၢ်တၢ်ကစီၣ်သ့ၣ်တဖၣ်ကိးဂၤနီၤ, တဂီၤညါအံၤ ယဟံးန့ၢ်ဝဲဒၣ်တၢ်ကစီၣ်လၢ Manager Online အဝဲကွဲးလီၤဝဲတၢ်ကစီၣ်တခါအံၤန့ၣ် လၢမဟါတနံၤလံနီၤ, ဖဲ 8 3 2023 ကွဲးလီၤဝဲဒၣ်ဖဲတၢ်ဆၢကတီၢ်မုၢ်ဃ့ၢ်လီၤ 4 နၣ်ရံၣ် 38 ပနံးနီၤ, အတၢ်ကစီၣ်ခိၣ်တီန့ၣ်လၢယိၤကျိာ်တဲဝဲဒၣ် สุดเหี้ยม ทหารพม่าบุกโจมตีสองหมู่บ้าน ข่มขืน ตัดหัวชาวบ้าน ดับอย่างน้อย 17 ราย တဲဝဲဒၣ်လၢ လီၤပျံၤလီၤဖုးဒိၣ်မး တဲဝဲ ပယီၤသုးနုာ်လီၤခးဝဲဒၣ်သဝီခံဖျၢၣ်ဝံၤဘျီန့ၣ် ဖဲတၢ်နုာ်လီၤခးအဆၢကတီၢ်ခါန့ၣ်ဒီး မၤတရီတပါဝဲဒၣ်ပိာ်မုၣ်ပိာ်မၢၤသ့ၣ်တဖၣ် ဝံၤဘျီန့ၣ် ကျီတဲာ်ဝဲဒၣ် ပှၤသဝီဖိသ့ၣ်တဖၣ်အခိၣ်သၣ်ဃံ သံတစှၤန့ၢ်ဒံး 17 ဂၤဘၣ် တဲဝဲဒၣ်. အဝဲန့ၣ်မ့ၢ်ဝဲဒၣ် တၢ်ကစီၣ်အခိၣ်တီ ဒီးမ့ၢ်ကဒီးဝဲဒၣ် ပယီၤသုးအတၢ်အၢတၢ်သီ လၢအလီၤပျံၤလီၤဖုးတဘျီကဒီးန့ၣ်လီၤ. လၢတၢ်ဂီၤဖိဒီးပထံၣ်ဘၣ်ကစီဒီ ပှၤသံသ့ၣ်တဖၣ်န့ၣ် ဘၣ်တၢ်စုးပူထီၣ်လၢလ့ၣ်ဘျီဘၣ်တၢ်ဆီၣ်အီၤနီၤ. အဃိသတးဒီးအဝဲန့ၣ်ဒီး မ့ၢ်ဝဲဒၣ်တၢ်လၢ အလီၤပျံၤလီၤဖုး လီၤဘၣ်ယိၣ်သးအုးတခါ လၢကဲထီၣ်ကဒီးဝဲဒၣ်သးလၢကီၢ်လၢ အဝဲဒၣ်ပှၤအၢပှၤသီပၢအီၤတဘ့ၣ်အံၤအပူၤန့ၣ်လီၤ. တၢ်ကစီၣ်န့ၣ် ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ် AP အတၢ်ကစီၣ်ပာ်ဖျါထီၣ်ဝဲဒၣ်လၢ ပယီၤသုးသ့ၣ်တဖၣ်န့ၣ် နုာ်လီၤဝဲဒၣ်လၢသဝီတဘျုးတီၤညါတဲဝဲ ဖဲနုာ်လီၤဝဲဒၣ်အခါန့ၣ်ဒီး မၤတရီတပါ ဝံၤဘျီန့ၣ်ဒီးကျီတူာ်ဝဲဒၣ် ပှၤသဝီဖိသ့ၣ်တဖၣ်အခိၣ်သၣ် ဝံၤဘျီန့ၣ် ပှၤသံန့ၣ် တစှၤန့ၢ်ဒံး 17 ဂၤဘၣ်. အဝဲန့ၣ်ဘၣ်တၢ်ပာ်ဖျါဝဲဒၣ်လၢပှၤသဝီဖိသ့ၣ်တဖၣ် ဝံၤဘျီန့ၣ်ဒီး အဝဲဒၣ် ယိၤတဲဝဲဒၣ် เหตุการณ์ล่าสุดที่นักวิจารณ์กองทัพที่ปกครองประเทศกล่าวว่าเป็นอาชญากรรมสงครามที่เกิดขึ้น အဝဲန့ၣ်မ့ၢ်ကဒီးဝဲဒၣ် ပှၤလၢအပဲာ်ထံနီၤဖးတၢ်သ့ၣ်တဖၣ်န့ၣ် တဲဝဲမ့ၢ်ကဒီးဝဲဒၣ် တၢ်လၢအလီၤပျံၤလီၤဖုး ဒိၣ်ကတၢၢ်တဘျီ လၢပယီၤသုးပၢတၢ်ထီၣ်ဘးဝဲဒၣ်ခံနံၣ်ဘျဲၣ်အံၤအပူၤန့ၣ်လီၤ. လၢအပူၤကွံာ်န့ၣ် လီၤပျံၤလီၤဖုး အိၣ်အဘျီသ့ၣ်တဖၣ်ဘျီ တၢ်တဘျီအံၤ လီၤပျံၤလီၤဖုးကဒီးစ့ၢ်ကီးဝဲဒၣ်န့ၣ်လီၤ. တၢ်ကစီၣ်န့ၣ်ကွဲးကဒီးဝဲဒၣ် တဲဝဲပှၤသဝီဖိအကၠိၣ် 17 ဂၤန့ၣ်ဒီး ဘၣ်တၢ်ထံၣ်ကီးဖဲမဟါတနွံတဲဝဲဒၣ် လၢသဝီန့ၣ်ကိးဝဲဒၣ်လၢ နီၣ်ကၠံ ဝံၤဘျီန့ၣ်ဒီးသဝီ တၢ်တဲာ်ဝဲ ဝံသးစူၤယဖးမ့ၢ်ကမၣ် တၢ်လီၢ်တၢ်ကျဲန့ၣ်လၢစကဲတကပၤ ကဲထီၣ်ဝဲဒၣ်သး အဝဲန့ၣ် ပှၤလၢအပာ်ဖျါထီၣ်တၢ်သ့ၣ်တဖၣ်န့ၣ် မ့ၢ်ဒၣ်ပှၤလၢအထီဒါ အဝဲပယီၤသုးသ့ၣ်တဖၣ်လီၤ. အဝဲပာ်ဖျါထီၣ်ဝဲဒၣ် အဝဲမ့ၢ်ပှၤလၢအထီဒါပယီၤသုး ဒီးမ့ၢ်စ့ၢ်ကီးဝဲဒၣ်ပှၤတဂၤ လၢအမါန့ၣ် ဘၣ်တၢ်မၤသံအီၤလၢတၢ်တဘျီညါအံၤစ့ၢ်ကီးန့ၣ်လီၤ. အဃိသတးဒီးန့ၣ်ဒီး ပှၤသ့ၣ်တဖၣ်န့ၣ် ပာ်ဖျါထီၣ်ဝဲဒၣ်လၢတဲဝဲ ပယီၤသုးဖီၣ်ဝဲဒၣ်ပှၤသဝီဖိသ့ၣ်တဖၣ်န့ၣ် ဝံၤဘျီန့ၣ်ဒီး တနီၤနီၤန့ၣ် တချုးလၢဘၣ်တၢ်မၤသံအီၤဘၣ်န့ၣ် ဘၣ်တၢ်မၤဆါအီၤ နးနးကျံၤကျံၤန့ၣ်လီၤ. ခီပညီန့ၣ်ဒီး မၤဆါသးအီၤ မၤဘၣ်ဒိအီၤ ခီပညီကူၣ်အဘ့ၣ်ယၤမ့ၢ် ကဲအကိးအမ့ၢ်ကျီအစုအဖ့တၢ်ဒိယၤန့ၣ်ဝဲနီၤ မၤပျံၤမၤဖုးဝဲဒၣ် တချုးလၢမၤသံဝဲဒၣ်ဘၣ် မ့ၢ်တၢ်လၢ ပှၤလၢအထံၣ်ဘၣ်တၢ်သ့ၣ်တဖၣ်န့ၣ် ပှၤတဲဝဲဒၣ် ကွၢ်တဘူၣ်ကွၢ်တကဲဘၣ် လီၤပျံၤလီၤဖုးဒိၣ်မးန့ၣ်လီၤ. အဃိသတးဒီးန့ၣ်ဒီး တၢ်လၢကီၢ်ပယီၤတဘ့ၣ်အံၤ ဘံဘူစၢၤသၢဝဲဒၣ် တကတၢၢ်တကတၢၢ်ဘၣ် စးထီၣ်မလၢ မ့ၢ်အီၤလဲၤဒီးပှၤသ့ၣ်တဖၣ်န့ၣ် ဟံးဆူၣ်တၢ်စိတၢ်ကမီၤ ဖဲအပူၤကွံာ်ခံနံၣ်ဒ်သိးဒီးပသ့ၣ်ညါအသိးန့ၣ်လီၤ. ဝံၤဘျီန့ၣ်ဒီး အဝဲဒၣ်တုၤမ့ၢ်လၢ အဝဲဟံးဆူၣ်တၢ်စိတၢ်ကမီၤဘျီဒီး ပှၤလၢအထီဒါတၢ်သ့ၣ်တဖၣ်န့ၣ်ဒီး ပၢၢ်ထီၣ်ဝဲဒၣ်အါအါဂီၢ်ဂီၢ်လီၤ. အဃိသတးန့ၣ် ဒ်သိးဒီးမ့ၢ်အီၤလဲၤကမၤနၢၤဝဲဒၣ်ပှၤလၢအထီဒါအီၤသ့ၣ်တဖၣ်န့ၣ် အသုဝဲသူဝဲဒၣ်တၢ်ဆူၣ်မဲာ်ကဲၤမဲာ် ဒုးကဒါဝဲဒၣ်တၢ်ဒီးအပှၤကမျၢၢ်န့ၣ်လီၤ. သူဝဲဒၣ်ကျိချံပှၤသၣ် သူဝဲဒၣ်ကဘီဒုးသုးသ့ၣ်တဖၣ်န့ၣ် ခးကဒါက့ၤဝဲဒၣ် အပှၤသဝီဖိ အပှၤဝ့ၢ်ဖိဒၣ်ဝဲလီၤ. အဝဲအံၤန့ၣ် ထံကီၢ်လၢဟီၣ်ခိၣ်ဒီတဘ့ၣ်ဒီး ပတထံၣ်ဘၣ်နီၢ်ခီၣ်ဘၣ် အိၣ်ပယီၤကီၢ်တဘ့ၣ်လီၤ. သူဝဲဒၣ်ကဘီယူၤဒုးသုး သူဝဲဒၣ်ကးဒုးတၢ် သူဝဲဒၣ်တၢ်စုကဝဲၤလၢအဒိၣ်ထီသ့ၣ်တဖၣ် ဒုးကဒါက့ၤအပှၤထံဖိကီၢ်ဖိ မ့ၢ်တၢ်လၢအလီၤမဲာ်ဆှး လီၤဟီၣ်စၢ်လၢပတဲတသ့ဘၣ်. ဘၣ်ဆၣ်နာ်က့ဒီး လၢပယီၤအဂီၢ်ဒီး တမ့ၢ်တၢ်လၢအလီၤမဲာ်ဆှးဘၣ်န့ၣ်လီၤ. ဝံၤဘျီန့ၣ် သဝီပူၤအဝံသးစူၤ တၢ်ကစီၣ်ကွဲးကဒီးဝဲဒၣ်ဒ်အံၤ တၢ်လီၢ်အါတီၤတဲဝဲဒၣ် လၢတီသါ လၢတမ့ၢ်လၢခူပူၤဝ့ၢ်ပူၤဘၣ်န့ၣ် ပယီၤသုးသ့ၣ်တဖၣ်န့ၣ် နုာ်လီၤ ခးဝဲဒၣ်တၢ်ဝံၤဘျီန့ၣ်ဒီး နီၢ်စံၣ်ထီၣ်ကွံာ်ဝဲဒၣ် ပှၤသဝီဖိသ့ၣ်တဖၣ် လၢအကစၢ်ဒၢးကစၢ်လီၢ် ကဲထီၣ်ဝဲဒၣ်အသးလၢစကဲပူၤန့ၣ် ပှၤကညီဘၣ်စံၣ်ဝဲဒၣ်ဂၤလၢကလီၤညါတဲဝဲဒၣ်ဒ်န့ၣ် ဝံၤဘျီန့ၣ် တၢ်ဂ့ၢ်တၢ်ကျိၤဖဲအကဲထီၣ်သးလၢသဝီခံဖျၢၣ် ဖဲယတဲဖျါထီၣ်လၢဘၣ်တၢ်မၤသံဒီးတိာ်ဝံၤပှၤကီၢ်န့ၣ် ကဲထီၣ်ဝဲဒၣ်သးဖဲမဟါတနွံ, တၢ်ကစီၣ်ကွဲးဝဲဒၣ် ပယီၤသုးန့ၣ် ကအိၣ်ဝဲဒၣ်အဂၤ 90 ဘၣ်တၢ်ဟဲဆှၢအသုဝဲသ့ၣ်တဖၣ်န့ၣ် လၢကဘီယူၤအဒံးလၢအပိၢ်ရံးက့ၤကအံၤန့ၣ် ခဲလၢာ်န့ၣ် ယဲၢ်ဘ့ၣ် ယဲၢ်ဘ့ၣ်နီၤ. အဝဲန့ၣ် ပှၤလၢအပာ်ဖျါထီၣ်တၢ်န့ၣ် မ့ၢ်ဝဲဒၣ် ပှၤလၢအထီဒါပယီၤသုးသ့ၣ်တဖၣ် ဒီးအဝဲတၢ်ကစီၣ်သန့လၢအသဘျ့လၢကီၢ်ပယီၤပူၤသ့ၣ်တဖၣ်ပာ်ဖျါထီၣ်ဝဲဒၣ်န့ၣ်လီၤ. ဝံၤဘျီန့ၣ် တုၤမ့ၢ်လၢပယီၤသုးနုာ်လီၤဝဲဒၣ်လၢသဝီပူၤသ့ၣ်တဖၣ်ဝံၤဘျီန့ၣ်ဒီး တဲဝဲဒၣ်လၢဘၣ်တၢ်ထံၣ်န့ၢ်ဝဲဒၣ်ပှၤသံခဲလၢာ်အကၠိၣ်န့ၣ် 14 ဂၤ လၢကီၢ်ဆံးဆံးကီၢ်ဖိတဖျၢၣ်အပူၤ, သဝီန့ၣ်ကိးဝဲဒၣ်လၢ နီၣ်ယံၤ, ဝံၤဘျီန့ၣ် ထံၣ်ကဒီးဝဲဒၣ်ပှၤသံသၢဂၤလၢသဝီတၢ်တ့ၢ်, ဝံၤဘျီန့ၣ်ဒီး အဝဲဒၣ်ခံဂၤအကျါန့ၣ် တဲဝဲဒၣ်မ့ၢ်ပှၤလၢအထီဒါဝဲပယီၤသုး, ဒီးပှၤသ့ၣ်တဖၣ်န့ၣ် တဲဝဲ အကၠိၣ်လၢဘၣ်တၢ်ထံၣ်အီၤန့ၣ် ဘၣ်တၢ်ဒီၣ်လီၤဝဲဒၣ်အညၣ်န့ၣ် တလိၣ်တလိၣ်တလိၣ်လၢဝံၤဘျီန့ၣ် အခိၣ်သၣ်ဃံန့ၣ် ဘၣ်တၢ်ကျီတိာ်ကွံာ်အီၤန့ၣ်လီၤ. ပှၤလၢအပာ်ဖျါထီၣ်တၢ်န့ၣ် မံၤလၢမိကၠီၤ, အသးအိၣ်ဝဲဒၣ် 42 နံၣ် အဝဲအိၣ်လၢသဝီတၢ်တ့ၢ်, အဝဲပူၤဖျဲးဝဲဒၣ်ဒီးပယီၤသုးအတၢ်နုာ်လီၤခး နုာ်လီၤဖီၣ် နုာ်လီၤမၤအၢမၤသီတၢ်တဘျီညါအံၤ, အဝဲပာ်ဖျါထီၣ်တဲဝဲဒၣ်သးမါ အသးအိၣ် 39 နံၣ်, ဒီးသးဖိဒိၣ်ခွါ 18 နံၣ်, မ့ၢ်ပှၤလၢအသံလၢပယီၤတၢ်ဟဲနုာ်လီၤတဘျီအံၤစ့ၢ်ကီးန့ၣ်လီၤ. အဝဲတဲဝဲဒၣ်ဒ်အံၤ, မိကၠီၤတဲဝဲဒၣ်လၢပှၤသဝီဖိခဲလၢာ်န့ၣ် အဂၤ 70 န့ၣ်ဒီး ဘၣ်တၢ်ကိးဖှိၣ်အသုဝဲသ့ၣ်တဖၣ် လၢမုၢ်နၤခီ, ဖဲန့ၣ်အဆၢကတီၢ်ခါန့ၣ်ဒီး ဖဲပယီၤသုးကိးဖှိၣ်အသုဝဲဆၢကတီၢ်ခါန့ၣ် ပယီၤသုးခးထီၣ်ဝဲဒၣ်ကျိလၢမူခိၣ်, ဝံၤဘျီန့ၣ် လဲၤနီၣ်ဖှိၣ်ဝဲဒၣ်ပှၤသဝီဖိသ့ၣ်တဖၣ် လၢသီခါဖၠၣ်တဖျၢၣ်အပူၤ, လဲၤမၤဘၣ် လဲၤမၤဘံဘူဝဲဒၣ်ဒီးတၢ်ဘူၣ်တၢ်ဘါလီၢ်ကဒီးလံနၤနီၤ. တၢ်လၢသီခါဖၠၣ်န့ၣ် တၢ်လၢပှၤတမၤတၢ်အၢတၢ်သီကကန့ၣ်ဘၣ်နီၤ, ဘၣ်ဆၣ်နာ်က့ပယီၤသုးဒုတဒွးဘၣ်, လဲၤကွဲနုာ်ဝဲဒၣ်ပှၤသဝီဖိအဂၤ 70 န့ၣ် လၢသီခါဖၠၣ်ကရၢၢ်ပူၤ, ဝံၤဘျီန့ၣ်တကးဒံးဘၣ်နီၤ, ဖဲအသုဝဲနုာ်လီၤလၢသဝီပူၤအဆၢကတီၢ်ခါန့ၣ် ဘၣ်တၢ်ပာ်ဖျါဝဲဒၣ်လၢပယီၤသုးသ့ၣ်တဖၣ်န့ၣ်ဒီး အီၣ်ဟုၣ်ဝဲဒၣ်ပှၤဘံယၤ နီၤ, ဒီးတၢ်ဖိတၢ်လံၤတၢ်လၢအအီၣ်ဝဲဒၣ်ယူၢ်တံၢ်ဝဲဒၣ်သ့သ့ၣ်တဖၣ်န့ၣ် တဲဝဲဒၣ် ဟံးဝဲဒၣ်ကိးမံၤကိးက့ဒဲးလီၤ. ဝံၤဘျီန့ၣ်ဒီးမၤဒၢၣ်ဝဲဒၣ်ပှၤသဝီဖိသ့ၣ်တဖၣ်, ပှၤဆဲကစၢ်သ့ၣ်တဖၣ် ပှၤတနီၤန့ၣ် လၢဘၣ်တၢ်ဖီၣ်တချုးဘၣ်သ့ၣ်တဖၣ် ဘၣ်စံၣ်တမုာ်ဂံၢ်လၢမုၢ်နၤခီ, အဝဲဒၣ်ခိၣ်တဲာ်နၢ်တဲာ်ဒီး အဝဲသ့ၣ်ဒီးယၤဒုၣ်ဒီးတကွံထူၣ် ဘၣ်ဒိနါတချုးတဲဝဲဒၣ်, အဝဲဖဲပှၤပျံၤတၢ်အစ့ၣ်အဆၢကတီၢ်ခါန့ၣ်, အဝဲန့ၣ်ဘၣ်တၢ်ပာ်ဖျါထီၣ်ဝဲဒၣ်လၢမိကၠီၤ, ပှၤလၢအထံၣ်တၢ်အိၣ်သးတဂၤန့ၣ်လီၤ. ဝံၤဘျီန့ၣ်ဒီးမိကၠီၤအဝဲစံးအါထီၣ်ကဒီးဝဲဒၣ်ဒ်အံၤ တဲဝဲဒၣ်လၢ သးမါ နီၤ ဒီးသဝီဖိသ့ၣ်တဖၣ်န့ၣ် ဘၣ်တၢ်ကွဲနုာ်အီၤလၢသီခါဖၠၣ်ပူၤဝံၤဘျီန့ၣ်ဒီး တၢ်ကစီၣ်တဲဝဲဒၣ်လၢမိကၠီၤတဲဝဲဒၣ်အသုဝဲသ့ၣ်တဖၣ်န့ၣ် ဘၣ်တၢ်မၤဆူးမၤဆါအသုဝဲသ့ၣ်တဖၣ် နီၤ ถูกทรมานที่วัด တဲဝဲဒၣ် ဝံၤဘျီန့ၣ် หลังจากนั้นถูกนำตัวออกจากหมู่บ้าน ซึ่งเห็นได้ชัดว่า ถูกใช้เป็นตัวประกันในการโจมตี ဖဲန့ၣ်အခါဝံၤအလီၢ်ခံန့ၣ် မၤဒၢၣ်မၤလီၤဝဲဒၣ်ပှၤသဝီဖိလၢသီခါဖၠၣ်ဝံၤဘျီန့ၣ် အသုဝဲသ့ၣ်တဖၣ်န့ၣ် ပှၤသဝီဖိသ့ၣ်တဖၣ်န့ၣ်ဒီး ပယီၤသုးကွဲထီၣ်ကဒီးအသုဝဲလွဲၢ်ကဒီးလၢတၢ်လီၢ်အဂၤတတီၤ ဒ်သိးဒီးကကဲဝဲဒၣ်တၢ်ဒီသဒၢ နီၤ ဖဲ PDF မ့ၢ်ဂ့ၤသ့ၣ်တဖၣ်န့ၣ် မ့ၢ်လူၤအသုဝဲဆၢကတီၢ်ခါ မ့ၢ်ခးအီၤဒီး သုတဘၣ်အီၤတဂ့ၤ နီၤ ကဘၣ်ဒၣ်ဝဲဒၣ်လၢပှၤသဝီဖိသ့ၣ်တဖၣ်အံၤ တဲဝဲဒၣ်ဒ်န့ၣ် ဝံၤဘျီန့ၣ် အဝဲဒၣ်တဲကဒီးဝဲဒၣ်ဒ်အံၤ နီၤ သးမါ ဒီးဝံၤဘျီန့ၣ်ဒီး ပှၤပိာ်မုၣ်အဂၤခံဂၤတဲဝဲဒၣ် ဘၣ်တၢ်မၤတရီတပါအီၤလၢပယီၤသုး နီၤ ဝံၤဘျီန့ၣ်ဒီး ဘၣ်တၢ်ခးသံကွံာ်အီၤ ဝံၤဘျီန့ၣ်ဒီး တဲဝဲဒၣ်ပိာ်ခွါအဂၤခံဂၤန့ၣ် အဖိခွါ တဲအဖိခွါ နီၤ ဖိခွါအဂၤခံဂၤန့ၣ်ဒီး ဘၣ်တၢ်ပျၢ်ကွံာ်အီၤ နီၤ ဖဲပယီၤသုးသ့ၣ်တဖၣ်ဟးထီၣ်ကွံာ် လၢဒူသဝီပူၤဝံၤအလီၢ်ခံန့ၣ်လီၤ. နီၤ အဝဲအံၤန့ၣ်ဒီး ဘၣ်တၢ်ပာ်ဖျါဝဲဒၣ်လၢမိကၠီၤ နီၤ လီၤပျံၤလီၤဖုးဒိၣ်မး ပယီၤသုးသ့ၣ်တဖၣ်အံၤ အတၢ်မၤန့ၣ် နီၤ မ့ၢ်တဲလိၤလိၤန့ၣ် ဘၣ်ဒီးယဆိကမိၣ်သး ဘၣ်တၢ်ဖဲပျဲနုာ်အီၤ နီၤ လၢသဝီခံဖျၢၣ်အပူၤအံၤန့ၣ် ဒ်သိးဒီးကဟဲမၤသံမၤဆါမၤပျံၤမၤဖုးပှၤသဝီဖိလိၤလိၤမ့ၢ်လီၤ. တဲညီတၢ်ကတိၤလၢာ်လၢာ် နီၤ ဟဲမၤသံမၤဆါတၢ်လိၤလိၤမ့ၢ်လီၤ ဝံၤဘျီန့ၣ် က့ၤထီၣ်ကွံာ်လီၤ တဲဝဲဒၣ်. အတၢ်ပညိၣ်ကွၢ်စိဒီးအဂုၤအဂၤတအိၣ်ဘၣ် အိၣ်ဒၣ်ဝဲန့ၣ်လီၤ. ဟဲဒ်သိးဒီးကမၤပျံၤမၤဖုးတၢ်လိၤလိၤလီၤ. အဃိသတးဒီးန့ၣ်ဒီး မ့မ့ၢ်လၢ NUG အပဒိၣ်ခီန့ၣ် အဝဲဒၣ် ပာ်ဖျါထီၣ်ဝဲတဲဝဲဒၣ်ပယီၤသုးလၢအအၢသီတဖုအံၤန့ၣ် မ့ၢ်ဝဲဒၣ်သုးနီၣ်ဂံၢ် 99 ဟဲဝဲဒၣ်လၢ မါဒလ့တကပၤန့ၣ်လီၤ. ဝံၤဘျီန့ၣ်ဒီး အဝဲဒၣ် မ့မ့ၢ်လၢ PDF အပှၤနီၤလၢစကဲ ကိးလီၤမံၤလၢ Demon King Defense Force န့ၣ်ဒီး အဝဲပာ်ဖျါထီၣ်ဝဲဒၣ်လၢ ပယီၤသုး အတၢ်ဟဲနုာ်လီၤတဘျီညါအံၤန့ၣ် အသုဝဲသ့ၣ်တဖၣ်ဒီးဂုာ်ကျဲးစၢးဝဲဒၣ် ကစီဒီ လၢကမၤစၢၤဝဲဒၣ်ပှၤ သဝီဖိသ့ၣ်တဖၣ် ဘၣ်ဆၣ်သနာ်က့န့ၣ်ဒီး တဲဝဲဒၣ်လၢအသုဝဲသ့ၣ်တဖၣ်ဂံၢ်ဘါတလၢပှဲၤဘၣ်. အဃိသတးဒီးန့ၣ်ဒီး အသုဝဲလဲၤကွၢ်က့ၤဝဲဒၣ်တၢ်လီၢ်လၢအဝဲပယီၤသုး က့ၤဝဲဒၣ်ပူၤအလီၢ်ခံ ထံၣ်ဘၣ်ဝဲဒၣ်ပယီၤသုးခူၣ်လီၤဝဲဒၣ်ပှၤပူၤန့ၣ် ခဲလၢာ်န့ၣ် တၢ်ပူၤန့ၣ်သၢဆူ တၢ်ပူၤန့ၣ်သၢဆူဝံၤဘျီန့ၣ်ဒီး ထံၣ်ဝဲဒၣ်ပှၤသံခဲလၢာ်န့ၣ် 14 ဂၤ တဲဝဲဒၣ်ဒ်န့ၣ်, 14 ဂၤဝံၤဘျီန့ၣ် လၢခံဒီးထံၣ်အါထီၣ်ကဒီးဝဲဒၣ်လၢ န့ၣ်တဂၤလၢအံၤတဂၤ, အဝဲန့ၣ်ဒီး အဝဲ Demon King Defense Force အဝဲပာ်ဖျါထီၣ်ဝဲဒၣ် ဒ်န့ၣ်န့ၣ်လီၤ. အဃိသတးဒီးန့ၣ်ဒီး ဘၣ်ဃးဒီးတၢ်ဂ့ၢ်တခါအံၤန့ၣ် အဝဲဒၣ် တၢ်ကစီၣ်န့ၣ် အနီၢ်ကီၢ်တကွဲးဝဲဒၣ်ဖးထီညါ ဘၣ်ဆၣ်နာ်က့ဒီး ယကမၤလီၤဖုၣ်က့ၤတစဲးဖိ, ဘၣ်ဃးဒီးတၢ်ဂ့ၢ်တခါအံၤန့ၣ် ဘၣ်တၢ်သံကွၢ်သံဒိးဝဲဒၣ်ပယီၤအသုးပဒိၣ်သ့ၣ်တဖၣ်စ့ၢ်ကီး, ဘၣ်ဆၣ်နာ်က့ အသုဝဲသ့ၣ်တဖၣ်ယိၤတၢ်ကစီၣ်ကွဲးဝဲဒၣ်လၢ ไม่ตอบสนองต่อข้อกล่าวหาดังกล่าว အသုဝဲသ့ၣ်တဖၣ်ဆဲးတအၢနၤ, တစံးဆၢ ပာ်တအၢနၤ ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤန့ၣ်လီၤ. တဲဝဲဒၣ်ဒ်န့ၣ်, အဃိသတးန့ၣ်ဒီး တဲဝဲဒၣ်ပမ့ၢ်ဘၣ်ကွၢ် လၢအပူၤကွံာ်န့ၣ်ဒုး ပယီၤသုးအဝဲသမၢဝဲဒၣ်ထီဘိလီၤ. ဘၣ်ဃးဒီးတၢ်မၤသံမၤဝီ အဝဲဒၣ်ပှၤလၢ ပှၤသဝီဖိဒ်အံၤသ့ၣ်တဖၣ်န့ၣ် အသုဝဲသမၢဝဲဒၣ်ထီဘိလီၤ. ဒ်သိးဒီးတၢ်တဘျီညါအံၤအသိး အဝဲဒၣ်ပှၤလၢအထံၣ်ဃုာ်ပှၤလၢအအဲၣ်ဘၣ်ပယီၤသုးသ့ၣ်တဖၣ်န့ၣ် အဝဲတဲဝဲဒၣ်ဒ်အံၤ, တဲဝဲဒၣ် နပယီၤသုးကလဲၤခးအသုဝဲသ့ၣ်တဖၣ်ဒ်လဲၣ် ပယီၤသုးတလဲၤခးဘၣ် အသုဝဲကဒဲကဒဲလီၤ. တဲဝဲဒၣ်အ့ၣ်လီၤအသး, အ့ၣ်လီၤအသး ဝးလီၤအသး ဒိးလီၤ တူာ်လီၤကိာ်ဘိ မၤတရီတပါလီၤသးလီၤ တဲဝဲ. ဝံၤဘျီန့ၣ်ဒီး အဝဲဆီၣ်ဝဲဒၣ်တၢ်ဒဲးတူာ်တၢ်ဒဲးဘးသ့ၣ်တဖၣ်န့ၣ် ဆူပယီၤသုးလၢအဂ့ၤအဝါတဖုအအိၣ်န့ၣ်လီၤ. တဲဝဲဒၣ်ဒ်န့ၣ်, တဲတၢ်ဖးညါပှၤထးခိၣ်တဆူၣ် အမဲာ်တဆှးနီတစဲးဘၣ်ဃးလီၤ မဲာ်တီၣ်နါတီၣ်ရၤမး. အဝဲတၢ်ကစီၣ်န့ၣ်ဒီး အဂ့ၢ်အကျိၤအဖံးအညၣ်တအိၣ်ဒၣ်တၢ်အဝဲအံၤလီၤ. နီၢ်လၢတၢ်ဂီၤပူၤဒုးပှၤဖိးလီၤဝဲဒၣ်တဘျုးဘ့ၣ်ညါ တနီၤနီၤန့ၣ်ဒီး လဲၤထီၣ်ပူၤက့ၤလၢထံကျါအိၣ်, တနီၤနီၤန့ၣ်ဒီး ဘၣ်တၢ်ထံၣ်ဝဲသံလၢတၢ်ပျီပူၤဒီးအိၣ်, အဃိသတးန့ၣ် ယတဒုးကွၢ်တမူတကိးဘၣ်, ယဆိကမိၣ်သးလၢတၢ်ဂီၤလၢအလီၤဘၣ်အၢ လီၤပျံၤလီၤဖုးဒ်အံၤန့ၣ်ဒီး ပတဒုးကွၢ်လိာ်သးဘၣ်, တဲပၠးလီၤညီသးကါအံၤန့ၣ်ဝံၤလီၤ. အဝဲန့ၣ်ဒီးမ့ၢ်ဝဲဒၣ် Manager Online အတၢ်ကစီၣ်ကွဲးလီၤဝဲဒၣ်ဖဲမဟါတနံၤ ဘၣ်ဃးဒီးပယီၤသုး အတၢ်အၢတၢ်သီနုာ်လီၤမၤသံ မၤဝီဝဲဒၣ်ပှၤသဝီဖိဒီးပှၤပိာ်မုၣ်သ့ၣ်တဖၣ် ဘၣ်တၢ်မၤတရီတပါအီၤ တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် ကဲထီၣ်ဝဲဒၣ်အသးလၢစကဲအတၢ်ပၢန့ၣ်လီၤ. ဒုးသ့ၣ်ညါတမူတကိးပှၤကွၢ်တၢ်ကစီၣ်သ့ၣ်တဖၣ်ထဲအံၤလီၤ. တၢ်ဘျုး.